ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အိၣ်ဆူၣ်သံဝဲကိးနီၢ်ဂၤဒဲးကစီဒီး အဝဲမ့ၢ်ကညီစ့ၢ်ကီးထါအသနၢၣ်လၢစ့ၢ်ကီးကျီယီၢ်ကျၢၤန့ၣ်လီၤ. ဒ်သိးလၢအပူၤကွံာ်ပကဘၣ်သ့ၣ်ညါပာ်စၢၤလၢပကရၤလီၤဒုးနၢ်ဟူပှၤဒိကနၣ်တၢ်ဖိလၢထါစံၣ်သ့လၢ အအိၣ်ဒီးအဒီးအဒီးအဖီၣ် လၢနီၢ်ဒီးကၠီအသနၢၣ်န့ၣ် မ့ၢ်လၢတၢ်ဆၢကတီၢ်တုၤအိၣ်ပှၤလံအဃိန့ၣ်ဒီး ပကကၠီထီၣ်အီၤန့ၣ်လီၤ. လၢနီၢ်ဒီးကၠီအသနၢၣ်ထါစံၣ်သ့ပတီၢ်မုၢ်အိၣ်ဝဲခံပတီၢ်, ဒီးတၢတပတီၢ်န့ၣ် အဖီၣ်အိၣ်ကစီဒီလီၤ. ဒီးအဝဲတပတီၢ်န့ၣ် အဖီၣ်အိၣ်စှၤတအိၣ်ပှၤဒၣ်လဲာ်လီၤ. ဒီးမ့မ့ၢ်လၢထါစံၣ်သ့တဲာ်ဖီတခီန့ၣ် အဖီၣ်တအိၣ်ဘၣ်. ဒီးလၢထါအကျိၤ ထါအဖီၣ်စံးတၢ်န့ၣ် မ့ၢ်တၢ်တဲဆၢက့ၤလိာ်သးလၢထါအကျိၤ, ဒီးပှၤလၢအမၤထီၣ်ဆိထါလၢအဆိလၢညါတဂၤန့ၣ် ထါအကျိၤကိးဝဲဒၣ်လၢ ဒီးရီထါ, အဃိထါစံးတၢ်န့ၣ် အိၣ်ဝဲဒၣ်ဒီးအဒီးအဖီၣ်န့ၣ်လီၤ. မၤသးဒ်န့ၣ်ဒီး လၢနီၢ်ဒီးစီၤအသနၢၣ်လၢထါစံၣ်သ့ လၢအအိၣ်ဒီးအဒီးအဖီၣ်သ့ၣ်တဖၣ်န့ၣ် ပကွဲးဒၣ်အီၤ လၢတၢ်နုာ်ပၢၢ်နၢ်ဘှါနၢ်ဟူဘၣ်သ့ၣ်ညါဘၣ်ထါစံၣ်သ့အဂီၢ်ထဲန့ၣ်လွံၢ်ဖျၢၣ်လီၤ. မၤသးဒ်န့ၣ်ဒီး ထါစံၣ်သ့လၢအအိၣ်ဒီးအဒီးအဒီးအဖီၣ် တၢ, မိၢ်ဖိသီၣ်လၢကစၢၢ်ကျၢ ဟူဘၣ်ကၠီကဒၢးကဒၢး ထါအဖီၣ် နၢ်ဟူတၢ်တဘၣ်နၢ်ဟူ, နၢ်ဟူသ့ၣ်ဖီကလံၤအူ, ခံ, နၢ်ဟူနပှ့ၤကျီၢ်ဖးဝါ, ဆံးယံာ်နကတုၤအနါ, ထါအဖီၣ် နၢ်ဟူတၢ်တဘၣ်ကျဲ, နၢ်ဟူသ့ၣ်ဖီကလံၤဟဲ, သၢ, ထါအဒီးရီ နၢ်ဟူမီၤဖီနပရၢ, ဘၣ်ဒီတဒွဲကၢ်ဘၣ်လၢၤ, ထါအဖီၣ် နၢ်ဟူတၢ်ဒီးတိၢ်တဂ့ၤ, ပကွၢ်ဘံၣ်ဘ့လီၤဖးသ့, လွံၢ်, ထါဒီးရီ ကြဲလီၤဒုးခံဘၣ်လၢကျဲ, ပံာ်ချ့မိၢ်သီၣ်လဲၣ်သီၣ်လဲၣ်, ထါအဖီၣ် ပံာ်ချ့သီၣ်လၢပှိၤပှီၢ်လံ, မ့ၢ်ကၢ်သီခါပီၢ်ပံာ်ချ့န့ၣ်လီၤ. နထံၣ်ဧါန့ၣ် အဝဲအံၤ တၢ်လၢထါစံၣ်သ့စံးတၢ်န့ၣ် မ့ၢ်ထါလၢကဲထီၣ်တၢ်ဂ့ၢ်လီၤဘီလီၤလီၤ. တမ့ၢ်တၢ်ကျ့ၤဘၣ်. တၢ်လၢကျ့ၤန့ၣ် အဝဲမ့ၢ်တၢ်အခီပညီလၢအဂ့ၤတကပၤ, မ့မ့ၢ်လၢပယီၤကျိာ်ခီန့ၣ် အပြုသဘော, ဒီးတၢ်တဲလီၤဃိလီၤ ထါတဲလီၤဃိလီၤန့ၣ် အပျက်သဘော, အိၣ်ဝဲဒၣ်ကကန့ၣ်လီၤ. Positive, negative လၢကလၤဝါကျိာ်. မၤသးဒ်န့ၣ်ဒီး လီၤတုၤလၢနယၢၤထီၣ်ထါစံၣ်သ့သ့ၣ်တဖၣ်အံၤန့ၣ် လံလၢပှၤတဂၤဂၤအလိၤန့ၣ် နကနၢ်ဟူဘၣ်က့ၤလီၤ တၢ်စံးဆၢသ့ၣ်တဖၣ်. လီၤဆီဒၣ်တၢ်လွံၢ်ဖျၢၣ်တဖျၢၣ်လၢအမ့ၢ်ဝဲ ကြဲလီၤဒုးခံဘၣ်လၢကျဲ, ပံာ်ချ့မိၢ်သီၣ်လဲၣ်သီၣ်လဲၣ်. ထါဝဲအံၤန့ၣ် အခီပညီ မ့ၢ်တၢ်ပတီၢ်မုၢ်လီၤ. ဘၣ်ဆၣ်သနာ်က့ လီၤတုၤလၢအဖီၣ်အဂီၢ်န့ၣ် ပံာ်ချ့သီၣ်လၢပှိၤပှီၢ်လံ, မ့ၢ်ကၢ်သီခါပီၢ်ပံာ်ချ့, အခီပညီအိၣ်ဒီးလီၤ. အခီပညီပတဲအီၤလၢအဖုၣ်ကတၢၢ်န့ၣ် ယအိၣ်ဒၣ်တၢ်လၢ တၢ်ဂ့ၤတၢ်ဝါတၢ်ပူၤတၢ်ပီၢ် တၢ်စီတၢ်ဆှံအပူၤလီၤ. လၢနတဲတၢ်လၢနတဲသ့ၣ်တဖၣ်န့ၣ် မ့ၢ်ဒၣ်နတဲဟးဂီၤယၤ, နတဲကဲထီၣ်န့ၢ်ဒၣ်နတၢ်လီၤ. အဝဲန့ၣ် ပံာ်ချ့သီၣ်လၢပှိၤပှီၢ်လံ, မ့ၢ်ကၢ်သီခါပီၢ်ပံာ်ချ့, တၢ်သ့ၣ်တဖၣ်အံၤန့ၣ်လီၤ. မၤသးဒ်န့ၣ်ဒီး ဆူတၢ်ဘိးဘၣ်သ့ၣ်ညါ ဒီးတၢ်ဘိးဘၣ်သ့ၣ်ညါတၢတမံၤ, တၢ်စံးပာ်ဒီးတၢ်စံးပာ်အထါလၢအမ့ၢ် သူမှဲကျိဒီးသ့ၣ်ခိၣ်သဲးဖီအထါစံးပာ်, ပခါလၢကဲပကပစီၣ်ရၤလီၤဝဲဒၣ်န့ၣ်လီၤ. ဒီးတၢ်လၢပရၤလီၤထါစံၣ်သ့အံၤန့ၣ် တၢ်ဘိးဘၣ်သ့ၣ်ညါခံ, တၢ်လၢပရၤလီၤထါစံၣ်သ့လၢသူမှဲကျိဒီးသ့ၣ်ခိၣ်သဲးဖီအထါတခါအံၤအတၢ်ကွၢ်စိန့ၣ် မ့ၢ်ဝဲကယဲၢ်လၢကီၢ်သူလ့ၤဖိလၢအအိၣ်လၢဟီၣ်ခိၣ်ချၢဃံဒီတဘ့ၣ်ညါ လၢကပာ်သူၣ်ပာ်သး လၢကတဲစိာ်ဖိတဲစိာ်လံၤလၢခါလၢကဟဲ ဆူပှၤတစိၤဘၣ်တစိၤအဂီၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ပဝဲဒၣ်ပှၤကညီဖိန့ၣ် ကဲထီၣ်လံပှၤဖိအါဒံအါဂၤ ကဲထီၣ်ပှၤအဖိအါဒံအါဂၤလံလီၤ. မ့မ့ၢ်လၢကီၢ်သူလ့ၤဖိန့ၣ် ကီၢ်သူလ့ၤလီၤ. အဃိန့ၣ်ဒီးကီၢ်သူလ့ၤဖိသ့ၣ်တဖၣ်န့ၣ် ကပာ်သူၣ်ပာ်သး, သူမှဲကျိန့ၣ်မ့ၢ်မတဂၤပၢဘၣ်လဲၣ်, မတဂၤအတၢ်လဲၣ်, ဒီးကဘၣ်မၤဝဲလၢ တၢ်န့ၢ်သါအဖီခိၣ်န့ၣ် ကဘၣ်ပၢဆှၢရဲၣ်ကျဲၤဝဲဒ်လဲၣ်န့ၣ် လီၤတုၤလၢ ပရၤလီၤသူမှဲကျိအထါန့ၣ် ဆိကမိၣ်သကိး, ဒီးလီၤဆီဒၣ်တၢ်ပှၤသးစၢ်ဖိ လၢကီၢ်သူလ့ၤခိၣ်နၢ်သးစၢ်သ့ၣ်တဖၣ် ကပာ်သူၣ်ပာ်သး, သူမှဲကျိအံၤ မ့ၢ်ဒၣ် ယွၤဟ့ၣ်လီၤကီၢ်သူလ့ၤလီၤ. ယကမၤဒ်လဲၣ်, ယကသူၣ်ဒိၣ်ကီၢ်ဒ်လဲၣ်. သူၣ်လီၤဒူသဝီဒ်လဲၣ်, တၢ်သ့ၣ်တဖၣ်န့ၣ်လီၤ. ဒီးဖဲဖဲအံၤန့ၣ် လၢထါစံးပာ် လၢထါလၢအအိၣ်ဒီးတၢ်လၢပျၢၤအပူၤသ့ၣ်တဖၣ်န့ၣ် အိၣ်ဝဲအါမးလီၤ. ဘၣ်ဆၣ်နာ်သက့န့ၣ် ထါစံးပာ်လၢအအိၣ်ဒီးအပူၤ လၢအန့ၣ်တၢ်လၢပျၢၤ ထါလၢအအိၣ်ဒီးအပူၤ လၢအမ့ၢ်ဝဲ လၢအကဲထီၣ်ဝဲထါစံးပာ်လၢပဝဲဒၣ်ပှၤကီၢ်သူလ့ၤဖိအဂီၢ်န့ၣ် အိၣ်ဒၣ်ထဲန့ၣ်တယုၢ် လၢအမ့ၢ်ဝဲဒၣ် သူမှဲကျိဒီးသ့ၣ်ခိၣ်သဲးဖီအထါစံးပာ်န့ၣ်လီၤ. မ့မ့ၢ်တၢ်လၢပျၢၤလၢအိၣ်ဒီးအထါဒ်သိးဒီး မုၢ်ယဖဲဒီးတၢ်လၢအဂုၤအဂၤသ့ၣ်တဖၣ်န့ၣ် တမ့ၢ်ထါစံးပာ်ဘၣ်. မ့ၢ်တၢ်လၢပျၢၤလၢအိၣ်ဒီးအထါတခါလၢအကဲထီၣ်သးမၤအသးတယၢၢ်တယၢၢ်ဖိ လၢပှၤတဂၤဘၣ်တဂၤ ပှၤတဂၤအဂီၢ်. မ့မ့ၢ်လၢ ထါစံးပာ်လၢအဘၣ်ဃးဒီးသူမှဲကျိဒီးသ့ၣ်ခိၣ်သဲးဖီန့ၣ် ကီၢ်သူလ့ၤဒီတဒူၣ်ညါ ထဲတမ့ၢ်တဂၤဘၣ်. မၤသးဒ်န့ၣ်ဒီး ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, ဆူတၢ်ပကွဲမုာ်ဘၣ်, ကွဲမုာ်ဘၣ်ပှၤကီၢ်သူလ့ၤဖိကိးနီၢ်ဂၤဒဲး, ကယဲၢ်လၢအိၣ်လၢဟီၣ်ခိၣ်ချၢအချံ, အိၣ်လၢယိၤကီၢ်ဂ့ၤ လၢကညီကီၢ်ဂ့ၤ, ဒီးကယဲၢ်အိၣ်လၢဟီၣ်ခိၣ်ချၢအချံ, ပကွဲမုာ်ဘၣ်လၢ ပကဒိးကနၣ်သကိးပာ်သူၣ်ပာ်သးဘၣ် လၢအဘၣ်ဃးဒီးသူမှဲကျိဒီးသ့ၣ်ခိၣ်သဲးဖီအထါစံးပာ်အံၤန့ၣ်လီၤ. မၤသးဒ်န့ၣ်ဒီး ကွၢ်လၢ် ကဟဲန့ၣ်လီၤ ခါလၢကဟဲ ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်အမုာ်ထီဘိတက့ၢ်.